လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, ဒီပုၢ်ဝဲၢ်ကညီဖိလၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးကိးဒံကိးဂၤ စံးဘျုးသုအဒိၣ်အါန့ၣ်လီၤ. တၢ်ကစီၣ်လၢ တနံၤညါအံၤ ไทยรัฐ နီၤ ပာ်လီၤဝဲဒၣ်လၢ ไทยรัฐมานี่ ကွဲးလီၤဝဲဒၣ်ဒ်န့ၣ်, ပာ်လီၤဝဲဒၣ် 14 မံးနံးလၢအပူၤကွံာ်, အခိၣ်တီန့ၣ် စံးဝဲဒၣ်ဒ်အံၤ တဲဝဲဒၣ် ကီၢ်ပယီၤအပဒိၣ် ဟ့ၣ်အါထီၣ်ဝဲဒၣ်ပှၤမၤတၢ်ဖိအဘူးအလဲ 1000 ကၠး, တမ့ၢ်ဘၣ်ဘၣ်နီၤ 1000 ကၠး 10000 ကၠးန့ၣ်နီၤ ကဲထီၣ်ဝဲ 78000 ပီကၠး တနံၤအတီၢ်ပူၤ, လၢညါန့ၣ်စှၤလီၤ ခါအံၤန့ၣ် ဒုးအါထီၣ်ဝဲ 10000 ဒီး ကဲထီၣ်ဝဲ 78000 ပီကၠး, လီၤလၢဝဲဒၣ်လၢစ့ယိၤန့ၣ် တပီၢ် 20 တနံၤအတီၢ်ပူၤန့ၣ်, ဒီးစးထီၣ်သူအီၤဝဲဒၣ်အတၢ်ရဲၣ်တၢ်ကျဲၤတခါအံၤလၢ အဝဲ October ထီၣ် 1 သီလံ, ခါခါအံၤဒုး October ကလၢာ်လီၤ. ဒီး တၢ်ကစီၣ်စံးကဒီးဝဲနီၤ, ဘၣ်ဃးလၢမုၢ်ကျိၤဝဲၤကွာ်တၢ်မၤလဲၤထီၣ်လဲၤထီ တၢ်ဆါတၢ်ပှဲၤဒီးပနံာ်တၢ်ကၤ လၢ ကီၢ်တကူၣ်န့ၣ်နီၤ, အဝဲပာ်ဖျါထီၣ်ဝဲဘၣ်ဃးလၢ တဒ့စးအတၢ်ကစီၣ်ဘၣ်ဃးလၢ Global News Live of Myanmar နီၤ, တဲဝဲဒၣ် ပယီၤပဒိၣ်ဒုးအါထီၣ်ဝဲဒၣ် ပှၤမၤတၢ်ဖိအဘူးအလဲ ကၠီၣ်တဲၣ်ကိးဝဲ ขั้นแรงขั้นต่ำ အခီပညီဖုၣ်ကတၢၢ်လံနီၤ, အပတီၢ်ဖုၣ်လံ နမၤတၢ်မ့ၢ်ထီဒီး နကန့ၢ်လီၤဆီတစဲးဖိ, မ့မ့ၢ်ကီၢ်ကၠီၣ်တဲၣ်န့ၣ် ပကတဲမးလၢတနံၤန့ၣ် သၢပီၢ်တုၤလၢလွံၢ်ပီၢ်, အဝဲန့ၣ်အဘၣ်ကတၢၢ်လီၤမး, အန့ၣ်လၢအပူၤကွံာ်န့ၣ် ကီၢ်ပယီၤတၢ်န့ၣ်စှၤအဃိန့ၣ် ပဒိၣ်ဟ့ၣ်အါထီၣ်ကဒီးဝဲ 10000 ကဲထီၣ်ဝဲဒၣ် 78000 ပီကၠး ဒီးကကိညါထီၣ်ဝဲတစဲးဘၣ်မတၤဒ်လဲၣ် တၢ်ပှ့ၤဒုးဒိၣ်မး, တၢ်ပှ့ၤဒုးတလီၤဆီဒီးကီၢ်ကၠီၣ်တဲၣ်ဘၣ် နတဲကီၢ်ပယီၤတၢ်ပှ့ၤဆံးတဆံးဘၣ်, ပလဲၤဟးဘၣ်ပပှ့ၤအီၤလုၢ်အီၣ်ဘၣ်န့ၣ် ဘၣ်တမံၤမံၤန့ၣ် ပှ့ၤဒိၣ်နီၢ်ကီၢ်ကၠီၣ်တဲၣ်ဘၣ်မတၤဒ်လဲၣ် အဝဲဟံးတၢ်ဖိတၢ်လံၤလၢ ကီၢ်ကၠီၣ်တဲၣ်ပူၤဒီးကဘၣ်ဆါဝဲကဘၣ်အီၣ်ဝဲဒၣ်မ့ၢ်အဃိသတးန့ၣ် တၢ်လုၢ်ဒိၣ်ပှ့ၤကၤဝဲဒၣ်ဒိၣ်မးန့ၣ်လီၤ. အဃိန့ၣ် တဲဝဲဒၣ်တၢ်ဘၣ်ဃးလၢတၢ်ဒုးထီၣ်ဝဲဒၣ် အပှၤမၤတၢ်ဖိအလါဘူးလါလဲအခီၣ်ငါတခါအံၤန့ၣ် အဝဲဒၣ်ဘၣ်ထံးဝဲဒၣ်စ့ၢ်ကီးန့ၣ်လီၤ. ကဲထီၣ်ဝဲတပီၢ် 20 နီၤ, ဒီးကိညါဘၣ်ထံးန့ၣ် ဘၣ်ထံးဝဲဒၣ်လၢအဂ့ၤတကပၤ, တမ့ၢ်လၢအဟးဂီၤတကပၤဘၣ် တဲဝဲဒၣ်ဒ်န့ၣ်. အခါခါအံၤန့ၣ် စ့လဲန့ၣ် ယိၤအစ့တဘးန့ၣ် လီၤတဲာ်ဘၣ်ဝဲဒၣ်ပယီၤအစ့ 65 ကၠးနီၤ ဖဲ October 2025 တၢ်ပာ်ပနီၣ်ဝဲန့ၣ်လီၤ. လၢပူၤကွံာ်န့ၣ် တၢ်မၤတၢ်တူၢ်ငါန့ၣ် တနံၤန့ၣ် န့ၢ်ဝဲဒၣ် 48000 ပီကၠးတသီန့ၣ်အီၤ, အဃိ လီၤတဲာ်ဘၣ်ဝဲဒၣ်တနၣ်ရံၣ်န့ၣ် ဃုပီကၠး, နမၤတၢ်န့ၣ် တနၣ်ရံၣ်ဃုပီ, မ့မ့ၢ်လၢဃုပီဘးဒီးပှၤဝဲဒၣ်န့ၣ် ဟိၣ်ပံယၤနီၤ, ပှၤတနီၤနီၤ တၢ်ဖံးတၢ်မၤလၢပတီၢ်ထီဒုးကန့ၢ်ဝဲအါမး. ဒီးအဝဲခါအံၤန့ၣ်နီၤ အဝဲမၤအါထီၣ်ဝဲတကးဒံးဘၣ် မၤအါထီၣ်ဝဲဒၣ် သၢဘျီညါတဲဝဲဒၣ်နီၤ, ဟ့ၣ်အါထီၣ်ဝဲပှၤတူၢ်ငါအဘူးအလဲ, ဒီးအိၣ်စ့ၢ်ကီးဒီးတၢ်ဟ့ၣ်လီၤတၢ်ကလုၢ် တဲဝဲဒၣ် 30000 ကၠးတသီန့ၣ် ကဘၣ်န့ၢ်ဝဲဒၣ် 30000 ကၠး, အဝဲဒၣ်န့ၣ်မ့ၢ်တၢ်ဒုးအါထီၣ်ဝဲဒၣ် ထီဘိတဘိယူၢ်ဃီ, အဝဲန့ၣ်မ့ၢ်စ့ၢ်ကီးပယီၤအပဒိၣ်အတၢ်ဂုာ်ကျဲးစၢးထုးန့ၢ်ဝဲဒၣ်ပှၤကမျၢၢ်ဖိအသး ကမ့ၢ်ဝဲဒၣ်ဒ်န့ၣ်အသ့ၣ်ညါဘၣ်, တၢ်ကစီၣ်ဒုးတကွဲးဝဲဘၣ်နီၤ. အဝဲဒၣ်တၢ်သိၣ်တၢ်သီတၢ်ဘျၢလၢတၢ်န့ၢ်လီၤတဘျီညါအံၤနီၤ ကဘၣ်မ့ၢ်ဝဲသ့ၣ်ခိၣ်လၢအအိၣ်ဒီးအပျဲၢ် အဂၤ 10 ဆူအဖီခိၣ်တဲဝဲဒၣ်နီၤ. ဒီး 3 နံၣ်လၢအပူၤကွံာ်န့ၣ် မြန်မာ န့ၣ် တဲဝဲဒၣ် ဒုးအါထီၣ်ဝဲဒၣ်အစ့တၢ်တူၢ်ငါလၢပှၤတူၢ်ငါဖိအဂီၢ်ကိးမုၢ်နံၤဒဲးထီဘိန့ၣ်လီၤ တဲဝဲဒၣ်နီၤ. 1000 ကၠး ဖဲ October အံၤန့ၣ် ဝံၤဘျီဒီးဒုးအါထီၣ်ကဒီးဝဲ 2000 ကၠး October လၢအပူၤကွံာ် လၢ 2 နံၣ်ပူၤကွံာ်, ဒီးမဟိတနံၣ်န့ၣ် အါထီၣ်ဝဲ 2000 ကၠး ဒီးတနံၣ်ညါအါထီၣ်ဝဲ 3000 ကၠး လၢတူၢ်လါ ကၠီၣ်တဲၣ်သူဝဲလၢ ไตรมาส တၢ်နံၣ်ကတၢၢ်န့ၣ် ထံကီၢ်ကိးဘ့ၣ်ဒဲး အဝဲမၤဝဲဒၣ်အိၣ်ဝဲ one ไตรมาส two ไตรมาส three ไตรมาส four ไตรมาส အဝဲအကတၢၢ် four ไตรมาส အဃိန့ၣ် ပယီၤအပဒိၣ်မၤအါထီၣ်ဝဲဒၣ်ဒီး 1000 ကဲထီၣ်ဝဲဒၣ် 3000 ကၠးန့ၣ်လီၤ. အခီပညီတနံၤအတီၢ်ပူၤနီၤ ဒီး တနံၤအတီၢ်ပူၤတမ့ၢ်ဘၣ်, တၢ် 3 နံၣ်အတီၢ်ပူၤ ဒုးအါထီၣ်ဝဲဝံသးစူၤ တဲတၢ်ကမၣ်တစဲးဖိနီၤ. တဲဝဲဒၣ်တၢ်ဘၣ်ထံးဘၣ်တဲာ်ဘၣ်ဒိဝဲဒၣ်န့ၣ် အိၣ်စ့ၢ်ကီးဧါနီၤ အဝဲဒၣ်ပှၤကွဲးတၢ်ပဲာ်ထံနီၤဖးတၢ်တဂၤအံၤ တဲဝဲဒၣ် တၢ်လၢတၢ်ဒုးအါထီၣ်ဝဲဒၣ် 6800 ကၠတ် ကဲထီၣ်ဝဲဒၣ် 7800 ကၠတ် ဖဲတသီတီၢ်ပူၤန့ၣ် အိၣ်ဝဲဒီးအတၢ်ပညိၣ်ကွၢ်စိ လၢအကဆီၣ်ထွဲဒုးအါထီၣ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤတူၢ်ငါဖိ ပှၤဒိးလဲသးဖိသ့ၣ်တဖၣ် အတၢ်ကပှ့ၤအီၣ်တၢ်ကန့ၢ်ဒၣ်ဝဲလၢအဟံၣ်ပူၤဃီပူၤ, ဒီးမ့ၢ်တၢ်ဒုးမူထီၣ်စ့ၢ်ကီး အဝဲဒၣ်စ့ခး စ့ပာ်တရံးအသးလၢခူပူၤဝ့ၢ်ပူၤစ့ၢ်ကီးန့ၣ်လီၤ. စံးဝဲဒၣ်ဒ်န့ၣ်နီၤ. ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ကစီၣ်တဲဝဲဒၣ် တၢ်ဒုးအါထီၣ်ဝဲဒၣ် ကျိၣ်စ့တခါအံၤ ဘၣ်တၢ်ဝံၤဖးအီၤအါဒိၣ်မးစ့ၢ်ကီးန့ၣ်လီၤ. ဒီးအတၢ်မၤဒ်အံၤသ့ၣ်တဖၣ်န့ၣ် မုၢ်တနံၤကကဲထီၣ်တၢ်ဆီၣ်သနံး စ့အပှ့ၤတအိၣ်လၢၤဘၣ်, စ့အပှ့ၤကလီၤစှၤကဲထီၣ်သးသ့သ့ၣ်သ့ၣ်န့ၣ်လီၤ. ဒီး ပှၤလၢအမၤမုၢ်ကျိၤဝဲၤကွာ် ဘၣ်ဃးလၢတၢ်သူၣ်တၢ်ဖျးသ့ၣ်တဖၣ်န့ၣ် လိၤတလိၤန့ၣ် အဝဲဒၣ် အကဘၣ်ဝံဘၣ်ယိးဝဲဒၣ်အါထီၣ်စ့ၢ်ကီးန့ၣ်လီၤ. တၢ်ကစီၣ်စံးဝဲဒ်န့ၣ်, ဒီး ကဘၣ်ထွဲဘၣ်ဃးဝဲဒီးတၢ်ပြၢလိာ်သးဘၣ်ဃးမုၢ်ကျိၤဝဲၤကွာ်ဒီးထံကီၢ်အကါဃၢၤ လၢကဆှၢဝဲဒၣ်ဆူထံကီၢ်ကါဃၢၤ တၢ်သူၣ်အသးသ့ၣ်တဖၣ်မး တၢ်သၣ်လၢအကဲထီၣ်သးသ့ၣ်တဖၣ် ကဲထီၣ်ဝဲဒၣ်အသးသ့န့ၣ်လီၤ. တၢ်ကစီၣ်စံးဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ်ကွဲးကဒီးဝဲဒၣ်နီၤ, မ့ၢ်ကဲထီၣ်တၢ်ဆီၣ်သနံး စ့အပှ့ၤမ့ၢ်လီၤဘၣ်ဆၣ်သနာ်က့ တဲဝဲဒၣ် ကီၢ်ပယီၤန့ၣ် ဘၣ်တၢ်ကွၢ်အီၤလၢအဝဲအိၣ်ဝဲဒၣ်ဒီးအတၢ်ဂံၢ်ဆူၣ်တခါနၤ, တဲဝဲဒၣ်ငါဘၣ်ဝဲဒၣ်ပှၤဒိးလဲသး ငါဘၣ်ဝဲဒၣ်အပျဲၢ် သ့ၣ်ခိၣ်သ့ၣ်တဖၣ်ငါဘၣ်ဝဲအပျဲၢ်န့ၣ် အပှ့ၤဘၣ်စဲးဖိ အဃိသတးန့ၣ် လီၤဆီလိာ်သးဒီး ကၢဖူဆါ ဝ့ၣ်နါ ထါ တဲဝဲဒၣ်လၢ အဝဲအိၣ်ဝဲဒၣ်ဒီးအတၢ်ငါန့ၣ် အစှၤကတၢၢ်န့ၣ် သၢပီၢ်တုၤလၢလွံၢ်ပီၢ်ညါန့ၣ်လီၤ. အဃိသတးန့ၣ် ဂ့ၤတမံၤ လီၤတထုးတမံၤဂ့ၤတမံၤ, အဃိသတးန့ၣ် တၢ်ကစီၣ်ကွဲးဝဲဒၣ် ပယီၤအပဒိၣ် မ့ၢ်ဟံးဃာ်ဂၢၢ်ကျၢၤဝဲဒၣ်အတၢ်ပာ်ပနီၣ်အဝဲအံၤန့ၣ် ဘၣ်ဃးဝဲဒၣ်လၢတၢ်ကျိၣ်လဲစ့လဲသ့ၣ်တဖၣ် ဖဲအကြၢးဝဲဒၣ်ဒီးတၢ်ဒုးထီၣ်ဝဲဒၣ် ပှၤမၤတၢ်ဖိအဘူးအလဲသ့ၣ်တဖၣ်အံၤ မ့ၢ်ဝဲဒၣ်တၢ်စးထီၣ်အခီၣ်ထံးလၢအဂ့ၤစ့ၢ်ကီးန့ၣ်လီၤ တဲဝဲဒၣ်နီၤ. ဒီးမ့ၢ်ဝဲဒၣ်တၢ်ကထုးန့ၢ်ဝဲဒၣ်ပှၤလၢအကလဲၤတထ့သ့ၣ်တဖၣ်လၢထံကီၢ်ဂၤ ကလဲၤကွံာ်လီၤစ့ဒီးကသူၣ်ထီၣ်မုၢ်ကျိၤဝဲၤကွာ်ခါဆူညါ ကဲထီၣ်ဝဲအသးသ့န့ၣ်လီၤ. အဝဲဒၣ် ပှၤလၢအပဲာ်ထံနီၤဖးတၢ်သ့ၣ်တဖၣ် တဲဝဲဒၣ် ထံၣ်ဝဲဒၣ်မ့ၢ်တၢ်လၢအဂ့ၤမး. အဃိသတးန့ၣ် တၢ်ဒုးမူထီၣ်က့ၤပှၤမၤတၢ်ဖိလၢကီၢ်ပယီၤလၢ Myanmar အပူၤန့ၣ် မ့ၢ်ဝဲဒၣ်တၢ်သူၣ်ထီၣ်ဝဲဒၣ်တၤသၣ်လၢအသီတဖျၢၣ်လၢ အကတွံၢ်ဃီၤကိးဃီၤဝဲဒၣ် ပှၤတထ့သ့ၣ်တဖၣ် လၢကလဲၤမၤလဲၤထီၣ်လဲၤထီစၢၤဝဲဒၣ်ကီၢ်ပယီၤခါဆူညါန့ၣ်လီၤ. ဒီပုၢ်ဝဲၢ်ကနၣ်မ့ၢ်အမၤသးဒ်လဲၣ်နီၤ, မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး comment ဒုးသ့ၣ်ညါနၢ်ပၢၢ်အါထီၣ်ကွၢ်ယၤ, ယဲဒၣ်ယဖးဒ်သိးတၢ်ကစီၣ်အသိးဒီးဟဲတဲဂုာ်ဒီပုၢ်ဝဲၢ်ကညီဖိသ့ၣ်တဖၣ်လၢအကွၢ်ယတၢ်သ့ၣ်တဖၣ်န့ၣ်လီၤ. စံးဘျုးသုအဒိၣ်အါ ဃူဃူဆူတၢ်မၤနၢၤဖီတၢၢ်ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.